ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါအ့ဖြ့ၣ် 28 သီ 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤ ကတဲဘၣ်တၢ်ကစီၣ်အခိၣ်တီအိၣ်ဝဲဒၣ်လွံၢ်ထံၣ်နီၤ, တၢ်တထံၣ်န့ၣ်မ့ၢ်သုးက့တၢနီၤ. ဖဲသထူၣ်ကီၢ်ဆၣ်အကိပူၤန့ၣ် တၢ်နုာ်ခးဝဲဒၣ်ဒုၣ်ဒါသုးမီၤစိရိၤအယဲၢ်စခန်းဒီး drone နီၤ. တၢ်ကစီၣ်ပာ်ဖျါတခါ ခံခါတခါန့ၣ်မ့ၢ်လၢသုးက့ယဲၢ်နီၤ. တၢ်ထီၣ်မၤန့ၢ်ဝဲဒၣ်လွံၢ်သၢလံ ဒုၣ်ဒါသုးမီၤစိရိၤအသုးကလၢၤအံၤန့ၣ် တၢ်ကစီၣ်အလၢအပှဲၤနီၤ ဒီးဒုၣ်ဒါသုးမီၤစိရိၤအ ဗျူဟာကုန်း နာ်က့န့ၣ် ခဲအံၤန့ၣ် ခူၣ်ဝဲတၢ်ပူၤတၢ်တ့နီၤ ဒ်သိးကဟးထီၣ်ဝဲန့ၢ်အီၤဒီး တၢ်ကစီၣ်ပာ်ဖျါထီၣ်ဖဲန့ၣ်တခါ သုးက့ဃုနီၤ. တၢ်မၤယဲၢ်ယဲၢ်အသုးကျိၤလၢဟဲထီၣ်ဝဲစ့ၢ်ကီးသ့ၣ်တဖၣ်အံၤန့ၣ် သုးတနီၤနီၤ ပာ်လီၤဝဲဒၣ်စုကဝဲၤနီၤ တၢ်ကစီၣ်ပာ်ဖျါထီၣ် လွံၢ်ခါတခါန့ၣ်မ့ၢ်လၢ BGF အိၣ်ဝဲဆီလီၤသးဖဲ ကၠဲးဒိနီၤ. ဖဲကၠဲးဒိအဝ့ၢ်လီၢ်ကဝီၤန့ၣ် လီၢ်ကဝီၤဖိတဖၣ်န့ၣ် တဘၣ်သးဝဲဘၣ်နီၤ လိၣ်ဘၣ်ဝဲဘၣ်နီၤ တၢ်ကစီၣ်ပာ်ဖျါ မ့ၢ်တၢ်ကစီၣ်ခိၣ်တီဝဲသၢထံၣ်နီၤ ဒီးဖဲမဟါတနံၤ ဒုၣ်ဒါသုးမီၤစိရိၤတၢ်သံစရီတဖၣ်ဖးအါညါနီၤ တဲပၠးဘၣ်ဃုာ်ယဲၢ်ခဲလၢာ်န့ၣ်လီၤနီၤ. တလၢၤကီၢ်စဲၣ်ဖဲသထူၣ်ကီၢ်ဆၣ်ဖဲသ့ၣ်စ့ၣ်သဝီ ဒုၣ်ဒါသုးမီၤစိရိၤအယဲၢ်စခန်းတၢ်လၢ်ဒီးန့ၣ် ပဝဲဒၣ်တၢ်ပၢၢ်ဆၢကရူၢ်ကရၢသ့ၣ်တဖၣ် လဲၤနုာ်ခးဝဲဒီး drone ခံဘ့ၣ်နီၤ အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲဂီၤခီ 9 နၣ်ရံၣ်အဆၢကတီၢ်နီၤ ခီမ့ၢ်ဂီၤခီဖဲမဟါ 27 သီနီၤ ဆၢကတီၢ်န့ၣ် ဝဲဒၣ်ယဲၢ်စခန်းတၢ်လၢ်တတီၤန့ၣ် ပှၤလဲၤခးဒီးကျိဖးဒိၣ် ပိၢ်ထီၣ်ဝဲဒၣ်ဒီးနီၤ တစိၢ်ဖိဒီးဒုၣ်ဒါသုးမီၤစိရိၤန့ၣ် လဲၤနုာ်လီၤဖဲန့ၣ်အါဂီၢ်ဘျီဒီး အဘၢၣ်စၢၤအိၣ်ဝဲဒၣ်မံး 10 နီၤ ဒီးတၢ်ခးထးဒီးကျိဖးဒိၣ် အိၣ်ဝဲဒၣ်နီၤ ဘျီန့ၣ် တၢ်ခးလိာ်သးကဲထီၣ်ဝဲန့ၣ် အိၣ်ဝဲဒၣ်အါဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. သ့ၣ်စ့ၣ်ဝဲဒၣ်ယဲၢ်စခန်းန့ၣ် တၢ်အိၣ်ဝဲဒၣ်ဖဲ အဝဲဒၣ် ကျဲမုၢ်ကပၤမးနီၤ ဖဲဖိကၠီၤ အဝဲဒၣ်ပှၤပျ့ၣ်မီၤတစဲးအလီၢ်တတီၤန့ၣ်ဒီး drone န့ၣ် တၢ်ဟဲလီၤတဲာ်ဖဲန့ၣ်တဘ့ၣ်န့ၣ်ဒီး ဒုၣ်ဒါသုးမီၤစိရိၤန့ၣ် အဝဲဒၣ်ခိးဝဲဒၣ် drone တဘ့ၣ်န့ၣ်လီၤ. ဆိကမိၣ်ဝဲလၢပှၤကဟဲဟံးက့ၤအ drone ယါန့ၣ်နီၤ. ခီန့ၣ် အဝဲဒၣ်ခိးဝဲဒၣ်န့ၣ် ပှၤမ့ၢ် drone ကခးဘၣ်မးနီၤ နာ်က့ပှၤသးလဲၤဟံးက့ၤပှၤ drone မးနီၤ. ဒီး drone န့ၣ် အဝဲတဘ့ၣ်ဒီးန့ၣ် အတၢ်လီၤတဲာ်လၢ အသီကၤယိာ်နီၤ အသီကၤယိာ်ကၠိအမဲာ်ညါဒၣ် ဖဲန့ၣ်လီၤတဲာ်တဘ့ၣ်ယဲနီၤ. Drone လၢ ဘၣ်ဒီးပာ်ဒီး Jammer စဲးဖီနီၤ Jammer စဲးဒီးတၢ်တမ့ၢ်လၢ အ drone လၢပျၢၤလၢအဂီၢ်န့ၣ် ကမ့ၢ်လၢ drone ယီၤ တမ့ၢ်လၢ kamikaze drone မးနီၤ. မ့ၢ် kamikaze drone ကဘၣ်မ့ၢ်ဒ်သိးလၢကဘၣ်ယူၤပိစၢ်မးနီၤ. ဒီး drone န့ၣ် စုဝဲခံဘ့ၣ်မးတဲမးနီၤ. ဒီးတၢ်လဲၤခးဝဲဒၣ်ယဲၢ်စခန်းဃီန့ၣ်ဒီး တၢ်ဘၣ်ဒိဘၣ်ထံးဃီန့ၣ် တၢ်တသ့ၣ်ညါဘၣ်နီၤ. တၢ်လီၢ်အဝဲန့ၣ်ဒီး ဒုၣ်ဒါသုးမီၤစိရိၤန့ၣ် အဝဲအိၣ်ဆီလီၤသးဒီး ယဲၢ်နီၤ ယဲၢ်အဝဲဒၣ်ဒုၣ်ဒါသုးမီၤစိရိၤန့ၣ် အသုးအါကတၢၢ်မးနီၤ. ဖဲကိးလၢသ့ၣ်စ့ၣ် တၢ်လၢသ့ၣ်စ့ၣ်ယဲၢ်စခန်းန့ၣ် မ့ၢ်ကညီကွဲးယဲလဲၣ်နီၤ. တၢ်န့ၣ်ကအိၣ်ဝဲဖဲကျဲမုၢ်ဖးဒိၣ်ခိၣ်န့ၣ် ကမ့ၢ်လၢဖးအါန့ၣ်အဝဲဒၣ် ကမ့ၢ်လၢဖးအါန့ၣ် တထီၣ်မးဘၢၣ်စၢၤဒီး ယဲၢ်စခန်းတတီၤဂၤနီၤ. တၢ်မ့ၢ်သ့ၣ်စ့ၣ်န့ၣ် လၢဂၤတတီၤတယၤတဘၣ်ဘၣ်နီၤ. တၢ်ကစီၣ်ပာ်ဖျါအိၣ်ဝဲယဲန့ၣ်လီၤနီၤ. ဒီးကစဲးတဲပၠးဘၣ်ဒီးလၢ အဝဲဒၣ်ဖၣ်ပူၣ်နီၤ, ဖၣ်ပူၣ်တၢ်ကစီၣ်န့ၣ် အဝဲဒၣ် ပတဲပၠးက့ၤဝဲလၢပှဲၤမးနီၤ. တဲဝဲဒၣ် ဖၣ်ပူၣ်အခြေစိုက်နီၤ ခမရ 434 စခန်းမကျခင်နီၤ စစ်ကောင်စီတပ်က အလံဖြူထောင်ကာ တော်လှန်ရေးတပ်ဖွဲ့ကို လိမ်ခေါ်ပြီး ပစ်ခတ်ခဲ့နီၤ. အခီပညီဖဲ 434 ဒုၣ်ဒါသုးမီၤစိရိၤအသုးကလၢၤန့ၣ် တချုးလၢပှၤလဲၤထီၣ်နီၤမး ပှၤလဲၤထီၣ်သ့ဆၢကတီၢ်ဘၣ်န့ၣ် အဝဲန့ၣ် ယူၢ်ထီၣ်ဝဲနီၣ်တယၢ်ဝါနီၤ, ယူၢ်ထီၣ်နီၣ်တယၢ်ဝါဘျီန့ၣ် ခီလီၢ်လံၤန့ၢ်ပှၤသုးဖိမးနီၤ, လီၢ်လံၤန့ၢ်ဝဲဒၣ်ပှၤကညီသုးမုၢ်ဒိၣ်သ့ၣ်တဖၣ်ဘျီ ပှၤလဲၤထီၣ်လီၤန့ၣ် ကခးဝဲဒၣ် တၢ်ကစီၣ်ပာ်ဖျါက့ၤလၢပှဲၤနီၤ. ဖၣ်ပူၣ်ကီၢ်ဆၣ်အကိပူၤနီၤ သုးက့ယဲၢ်မးနီၤ မုၢ်တြီၢ်ကီၢ်ရ့ၣ်ဝဲဒၣ် ဖၣ်ပူၣ်လီၢ်ကဝီၤပူၤန့ၣ် ဒုၣ်ဒါသုးမီၤစိရိၤမ့ၢ်လၢခီၣ်ချ့သုးရ့ၣ် ခမရ 434 အသုးကလၢၤဖျၢၣ်န့ၣ် တချုးပှၤလဲၤထီၣ်သ့န့ၢ်ဘၣ်အဆၢကတီၢ် ဒုၣ်ဒါသုးမီၤစိရိၤန့ၣ် ယူၢ်ထီၣ်ဝဲနီၣ်တယၢ်ဝါနီၤ. ပဝဲဒၣ်တၢ်ပၢၢ်ဆၢကရူၢ်ကရၢတခီန့ၣ် ပလံၣ်အီၤမးနီၤ, ပလံၣ်အီၤန့ၣ် ပလဲၤထီၣ် ပလံၣ်အီၤဘျီန့ၣ် ပဝဲဒၣ်တၢ်ပၢၢ်ဆၢကရူၢ်သ့ၣ်တဖၣ်လဲၤထီၣ်ဝဲအဆၢကတီၢ်န့ၣ် တၢ်ဘၣ်ဒိဘၣ်ထံးဒီးတၢ်သံအိၣ်ဒၣ်န့ၣ် ပဝဲဒၣ် KNLA ပှၤကတိၤတၢ်ပၢသုးခိၣ်တဂၤစံးဝဲဒၣ်န့ၣ်လီၤနီၤ. အခီၣ်ထံးန့ၣ် ဒုၣ်ဒါသုးမီၤစိရိၤန့ၣ် ယူၢ်ထီၣ်ဝဲနီၣ်တယၢ်ဝါအဃိဒီး ပဝဲဒၣ်လၢကညီသုးမုၢ်ဒိၣ်သ့ၣ်တဖၣ်န့ၣ် လဲၤထီၣ်ဝဲဒၣ်ခံဂၤနီၤ. လဲၤထီၣ်ဝဲဒၣ်ဒုၣ်ဒါသုးမီၤစိရိၤတၢ်ခးန့ၣ် သံဝဲဒၣ်တဂၤဒီး ဘၣ်ဒိထီၣ်ဝဲတဂၤ ဝံၤတဘျီဒီး လဲၤထီၣ်ထးကဒီးခံဂၤဒီး လဲၤထီၣ်ခံဂၤန့ၣ် လဲၤထီၣ်ဒီး တၢ်သံကဒီးမးနီၤ. ကန့ၣ်အဃိန့ၣ် လၢခံဘျီန့ၣ် ပထီၣ်တပ့ၢ်ဝဲဒၣ်လါအ့ဖြ့ၣ် 24 သီနံၤန့ၣ် ပလဲၤထီၣ်နုာ်လီၤခးဝဲဘျီလၢ 25 သီနံၤန့ၣ် ပှၤသ့န့ၢ်ဝဲခဲလၢာ်န့ၣ် သ့ၣ်ညါဘၣ်န့ၣ်လီၤနီၤ. 434 ဒုၣ်ဒါသုးမီၤစိရိၤအသုးကလၢၤဝဲအံၤန့ၣ် ပဝဲဒၣ်တၢ်ပၢၢ်ဆၢကရူၢ်ကရၢသ့ၣ်တဖၣ် လဲၤထီၣ်သ့ဝဲန့ၣ်နီၤ. လီၤဂာ်လၢတၢ်ဒုးပျီန့ၣ်လွံၢ်ဂၤနီၤ. ပှၤလွံၢ်ဂၤအကျါန့ၣ် ပၣ်မ့ၢ်ဝဲဒၣ်လၢ KNDO နီၤ ကသးသုးန့ၣ်တဂၤနီၤ, KNLA န့ၣ် ကညီထူၣ်ဖျဲးသုးမုၢ်ဒိၣ်သုးန့ၣ်တဂၤ, PDF ဖိ PDF ပှၤသုးဖိန့ၣ်ခံဂၤ ခဲလၢာ်လွံၢ်ဂၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးလၢပဝဲဒၣ်တၢ်ပၢဆှၢကရူၢ်ကရၢတပၤ ပသုးမုၢ်ဒိၣ်တပၤန့ၣ် တၢ်ဘၣ်ဒိဘၣ်ထံးအိၣ်ဝဲဒၣ် 20 ဃၣ်ဃၣ်နီၤ, အိၣ်ဝဲဒၣ်န့ၣ်နီၤ. မ့ၢ်လၢပှၤဘၣ်ဒိဘၣ်ထံးတကပၤန့ၣ် အါတက့ၢ်န့ၣ် မ့ၢ်ဝဲဒၣ်လၢ PDF ဖိန့ၣ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအိၣ်ဆီလီၤသး 40 ရ့အသုးကလၢၤနီၤ, ပတၢ်ပလဲၤထီၣ်ဒုးတၢ်သုးပာ်ဖှိၣ်န့ၣ် မ့ၢ်ဝဲဒၣ် KNLA နီၤ ကညီထူၣ်ဖျဲးသုးမုၢ်ဒိၣ်, ဒီး KNDO နီၤ ကညီကသးကရၢသုးမုၢ်ဒိၣ် ဒီးအဝဲဒၣ် BPLA နီၤ, BPLA န့ၣ် အဝဲဒၣ် BPLA Burma People Liberation Army မ့ၢ်နီၤ, အဝဲဒၣ်ဖဲန့ၣ် အိၣ်ဃုာ်ဝဲဒၣ် BPLA သုးတဖုနီၤ, ဒီး People Defense Force န့ၣ် PDF ဖိမ့ၢ်နီၤ, PDF လၢကမျၢၢ်တၢ်ဒီသဒၢသုးမုၢ်ဒိၣ်သုးသ့ၣ်တဖၣ်ဃုာ်ဒီးအဝဲဒၣ် Force for Freedom Democracy အဝဲဒၣ်ကမ့ၢ်လၢ FFD နီၤ, drone သုးကရၢနီၤ ပာ်ဖှိၣ်မၤသကိးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. လွံၢ်သီလံ ဒုၣ်ဒါသုးမီၤစိရိၤအသုးကလၢၤန့ၣ် ပဝဲတၢ်ပၢဆှၢကရူၢ်သ့ၣ်တဖၣ်န့ၣ် သ့န့ၢ်ဝဲဝံၤတဘျီန့ၣ်ဒီး ပထီထီၣ်ဝဲဒၣ် ယူၢ်ထီၣ်ဝဲဒၣ် ပဝဲဒၣ်ကညီနီတယၢ်န့ၣ် လံန့ၣ်ဒီးသ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤ လွံၢ်သီလံအသုးကလၢၤအံၤနီၤ အိၣ်ဝဲဒၣ်ဖဲ ဝ့ၢ်မိၢ်မ့ၢ်နီၤ, ဝ့ၢ်မိၢ်အဆၢခိၣ်နီၤ, ဖဲဝ့ၢ်မိၢ်အဆၢခိၣ်နီၤ. ခဲအံၤန့ၣ် ဖဲမ့ၢ်ဝဲဒၣ်ဖၣ်ပူၣ်လီၢ်ကဝီၤန့ၣ် တၢ်သ့ဝဲဒုၣ်ဒါသုးမီၤစိရိၤအသုးကလၢၤန့ၣ် န့ၢ်ဝဲဒၣ် 19 ဒီး လွံၢ်သီလွံၢ်ခံဖျၢၣ်လီၤမး, ဒ်သိးတၢ်စီၣ်ပာ်ဖျါခီၣ်ထံးန့ၣ် ယကွၢ်က့ၤကွၢ်လီၤတံၢ်န့ၣ် တဲခံဖျၢၣ်နီၤ. ဘၣ်ဃးလၢဆီလ့န့ၣ်န့ၣ် ပှၤတသ့ဝဲဘၣ်နီၤ, ထီၣ်သ့တန့ၢ်ဒံးဘၣ်နီၤ. ဒုၣ်ဒါသုးမီၤစိရိၤဆီလီၤဖဲဖၣ်ပူၣ်ဃီန့ၣ် ခဲအံၤန့ၣ် အိၣ်ဝဲဒၣ်လၢ အိၣ်ဝဲဒၣ် 19 ဒီး 34 ဝးဒီး 31 နီၤ, လွံၢ်သီလွံၢ်နီၤ, ဒီးဃုလွံၢ်ခွံ ဒီး ဗျူဟာကုန်း သုးကလၢၤသ့ၣ်တဖၣ်မ့ၢ်နီၤ. အဝဲဒၣ် ဃုလွံၢ်ခံအသုးကလၢၤဖျၢၣ်န့ၣ် တမ့ၢ်လၢသုးကျါ တမ့ၢ်သုးဒုးတၢ်ဘၣ်နီၤ, ကွဲးလၢ ပယီၤကျိာ်န့ၣ် ကွဲးလၢ လံာ်မဲာ်ဖျၢၣ်လၢအတိၤကီၢ်န့ၣ် ကွဲးလၢ စစန စစန လံာ်မဲာ်ဖျၢၣ်လၢအထီန့ၣ် ကွဲးလၢ စစ်ဝတ်စစ်စား စုဆောင်းရေး စစန နီၤ. အဝဲဒၣ် စစ်ဝတ်စစ်စား စုဆောင်းရေးဌာန မ့ၢ်ခီပညီ မ့ၢ်ဝဲဒၣ်လၢပှၤမၤဖှိၣ်န့ၢ်ဝဲဒၣ် သုးသ့ၣ်တဖၣ်ဆ့ကူဆ့ကၤမ့ၢ်နီၤ, ကမ့ၢ်လၢပှၤဆးဆ့ကူဆ့ကၤအလီၢ်န့ၣ်နီၤ, ကွဲးလၢ စစန နီၤ သုးကလၢၤဖျၢၣ်န့ၣ်, ထံၣ်ဘၣ်လံာ်မဲာ်ဖျၢၣ်ကွဲးလၢအဖုၣ်မ့ၢ်နီၤ စစန, တၢ်စစန န့ၣ် နအိၣ်နါကၠိဘၣ်, ပတုၤလၢအဝဲဒၣ် ကိးစ့ၣ်ဒံနီၤ, အဝဲန့ၣ် တဲလၢကိးမဟါလီၤမး အဝဲသ့ၣ်န့ၣ် ဖှဲးန့ၣ် ဘၣ်ဝဲဒၣ်အဘၣ်တဂၤဒီး အဝဲဒၣ်အဖိခွါတဂၤခံဂၤန့ၣ် တဲဒၣ်ကနၣ်, ယကနၣ်ကိးမဟါလီၤ, တဂ့ၤမ့ၢ်ကနၣ်ဘၣ်န့ၣ် အိၣ်တမုာ်လီၤ အတၢ်န့ၣ် ကနၣ်မးဟးသၣ်မ့ၢ်နီၤ. အဝဲ စစန န့ၣ် အဝဲန့ၣ် စစန ဖဲခီပညီမ့ၢ်နီၤ တဲကိးထီၣ်ဝဲဒၣ်, တၢ်လၢ စစန ဝဲန့ၣ်နီၤ ခဲလၢာ် ယဝဲတၢ်ဒီး ယမါခးဒီး နဝဲကၠီလံ, နမၤဒီးဝဲဒၣ် န စစန ဖျၢၣ်မတၤလဲၣ် ခီပညီနီၤ ပှၤအပျဲၢ်မး အပျဲၢ်တၢ်ရှဲပၠးမး, တၢ်လၢ စစန န့ၣ် စစ်ဝတ်စစ်စား စုဆောင်းရေးဌာန မ့ၢ်နီၤ. ကန့ၣ်အသိးန့ၣ် သုးကလၢၤန့ၣ် ပှၤန့ၢ်ဝဲလီၤတံၢ်လီၤဆဲးခံဖျၢၣ်မ့ၢ်နီၤ ထီထီထီယန့ၢ်လၢလၢပှဲၤပှဲၤ, တၢ်ကစီၣ်ပာ်ဖျါယန့ၣ်နီၤ ဒီးပှၤအိၣ်လၢဝဲဒၣ်တၢ်ဒုးပျီပူၤ, ပှၤလဲၤဒုးဘၣ်တၢ်နီၢ်နီၢ်ကီၢ်ကီၢ်တဲပၠးပှၤန့ၣ်က့န့ၣ် ကန့ၣ်ကလီၤနီၤ. အဘၣ်နၤလဲၣ်န့ၣ် ယဖိဒိၣ်အိၣ်တဂၤနီၤ, လၢယမါဖိဒိၣ်တပၤ, ပှၤထီၣ်ဒုးဖဲ 19 န့ၣ် အဝဲပၣ်ဃုာ်လၢပှၤကျါခဲလၢာ်လီၤမ့ၢ်နီၤ. ဒီးပှၤထီၣ်ဒုးဒီးဖဲမဟါလ့သိလ့န့ၣ် အဝဲတပၣ် အဝဲလ့သိလ့န့ၣ် အဝဲထီၣ်ဝဲလၢ သိလ့စဲးနီၤ, အနီၢ်တၢ်ဒုးန့ၣ် ပှၤထီၣ်ဝဲန့ၣ် သိလ့စဲးန့ၣ် ပှၤထီၣ်ဃုာ်ခဲလၢာ်နီၤ. သိလ့စဲးန့ၣ် ပှၤထီၣ်ဝဲဒၣ်န့ၣ် တကိလံနီၤ တဲဒၣ်, အိၣ်ထီၣ်ဒံးတကိ, သိလ့စဲးန့ၣ် တဲဒၣ် အဝဲဒၣ်စခါန့ၣ် တဖျၢၣ်တဖျၢၣ်န့ၣ် ဃံးဒိၣ်ထီၣ်ဒိၣ်ထီၣ်နီၤ. တဲဝဲဒၣ်အတဲပၠးဝဲမ့ၢ်နီၤ, 19 အသုးကလၢၤန့ၣ် နထီၣ်ဘၣ်ဘီတလီၢ်က့လီၤမ့ၢ်နီၤ. အဘၣ်န့ၣ် ပှၤထီၣ်ဃီန့ၣ် ပှၤထီၣ်လၢချၢဃံဘၣ်. အဝဲအိၣ်ခိးပှၤခိၣ်န့ၣ် အိၣ်ခိးလၢဘုသူခိၣ်ဘၣ်နီၤ. ဃၣ်အမဲာ်သၣ်လၢဘုသူခိၣ်န့ၣ် ဒွးပကဟဲအီၤလၢနပၤဒီး ပကနုာ်လီၤန့ၣ်, မ့ၢ်ဖဲန့ၣ်ပၤန့ၣ် ဆဲးလၢပၢ်ဒီး မ့ၢ်ပိၢ်ယဆဲးလၢပၢ်ဒီး တဲ ဘိချံးနၤဒီး ပာ်လီၤဝဲလၢပှဲၤလီၤနီၤ. ပှၤဟဲကဘၣ်ဒ်န့ၣ် ပှၤဟဲနုာ်လၢလီၢ်ခံပၤန့ၣ် လၢကဘီယူၤပျီဘၣ်. ကန့ၣ်ပှၤလဲၤနုာ်လီၤထံဃီန့ၣ် ယၤတဲပှၤအိၣ်ခိးက့တၢ်မ့ၢ်ခံဂၤန့ၣ် ကျိမးန့ၣ် တၢ်တဆဲးတဘၣ်ဘၣ်နီၤ. အကျိဆၣ်န့ၣ် တအိၣ်လၢအဆဲးဘၢပူၤဘၣ်နီၤ အတဲပၠးမးနီၤ. အန့ၣ်အနီၢ်ကီၢ်မးနီၤ. တဘျီန့ၣ် ပှၤသုးဖိခံဂၤန့ၣ် ပှၤဖီၣ်န့ၢ်ခံဂၤန့ၣ် ပယီၤသုးခံဂၤန့ၣ် နကးတၢ်မး နကျၢၤတငါဘၣ်နီၤ. အမူသံးတမ့ၢ်ဝဲဒၣ် ကမူးကသံးတဒၣ်. အန့ၣ်လီၤတံၢ်မး အဝဲတဲပၠးလီၤတံၢ်လီၤဆဲးလီၤ. ဒီးဖဲဖၣ်ပူၣ် 19 စခါန့ၣ် သဟးကွၢ်ဝဲဒၣ်န့ၣ် တဲပှၤသံန့ၣ် ကအိၣ်ဝဲဒၣ်ဂၤ 10 ဘျဲၣ်မးနီၤ. သးဒွးနီၣ်န့ၣ်ဒၣ် တဘျီ လၢနုာ်လီၤခးန့ၢ်ထံဃီန့ၣ် ကဘီယူၤန့ၣ် ဟဲတၢၤ direct ဖဲန့ၣ်ဒၣ် ဟဲတၢၤလီၤတၢ်ဖဲအဝဲဒၣ် 19 န့ၣ် ဖဲရွှေကျောင်းသ့ၣ်န့ၣ် ဟဲတၢၤလီၤဖဲန့ၣ်ဒၣ် တခိၣ်န့ၣ်ဒၣ် ပှၤဟီၣ်သီၣ်ကိးသီၣ်ရၣ်တကိးပူၤန့ၣ် ပှၤကလဲၤထုးထီၣ်မး ပှၤကလဲၤဟံးထီၣ်န့ၣ် ပှၤကလဲၤကဲၤထီၣ်န့ၣ် ဘၣ်ဆၣ်န့ၣ် ကဘီယူၤဟဲတၢၤလီၤမ့ၣ်ပိၢ်ဖဲန့ၣ်ထံဃီန့ၣ် ဘှ့ၣ်ပြံးတၢ်သီၣ်လီၤမးကၠီတၢ် ရၣ်ကသံမး တၢ်မၤပှၤလဲၤဖီၣ်ပှၤလဲၤကဲၤန့ၣ် ဖဲန့ၣ်လွံၢ်ဂၤမး ဒ်သိးတၢ်ကစီၣ်ပာ်ဖျါမးနီၤ. သုးအမါဒီးအဖိလံၤခဲလၢာ်လွံၢ်ဂၤ ပှၤသံကွၢ်န့ၣ် ဝၤလဲၤတဘျီ သးဝၤလီၤမၢ်သးထံၣ်ဘၣ်န့ၣ် အဝၤဒီးကသံဝဲလၢ အတၢ်ဒုးပျီဝဲမးနီၤ. သးထံၣ် အန့ၣ်သးထံၣ်ဃုာ်လီၤမး တဲပျးဘၣ်နီၤ. တဘျီတကးဘၣ်ဖဲ 34 ဝးတၢ်ဒုး 30 မး ဒုၣ်ဒါသုးမီၤစိရိၤသုးပထီၣ်သ့ဝဲဒၣ်စခါန့ၣ် ဖဲန့ၣ် PDF ဖိလီၤခံဂၤန့ၣ် တၢ်ကစီၣ်ပာ်ဖျါထံၣ်ဝဲလံမးနီၤ အဝဲန့ၣ်တဲ ခံဂၤက့န့ၣ် အဝဲဒၣ်ပပှၤသုးဖိသုးပာ်နာ်က့န့ၣ် တၢ်လီၤကွံာ်အိၣ်က့မးနီၤ ပဖးလၢ 30 နာ်က့ 30 ပှၤထီၣ်န့ၢ်အီၤတကိးဒံးမး အိၣ်ဒံးတကိးန့ၣ် တၢ်အဝဲဒၣ်သုးကလၢၤန့ၣ် တၢ်ဃံးဒိၣ်ထီၣ်မး တဘၣ်ဃး 19 ဘၣ် လ့သိလ့န့ၣ် ဃံးဒိၣ်ထီၣ်မး 19 န့ၣ် တၢ်ကစီၣ်ပာ်ဖျါမူကီၢ်မး တဲဝဲလၢ အအိၣ်လၢ အမါခးဖီၣ်ပူၤလီၤန့ၣ်ယါ အဝဲအိၣ်ခိးပှၤခိၣ်ဒီးလီၢ်လံၣ်ဒီးပှၤလဲၤဒီးပဘၣ်န့ၣ်နီၤ ဘၣ်ဒိဘၣ်ထံးအဂၤ 20 ဃၣ်ဃၣ်နီၤ အလုၢ်ထီၣ်သးသမူထံကပီၤလၢဖဲန့ၣ်လွံၢ်ဂၤနီၤ တၢ်ကစီၣ်ပာ်ဖျါဝဲဒ်န့ၣ်လီၤနီၤ တဘျီယကစးတဲဒီး ဘၣ်ဃးလၢအံၤလီၤနီၤ ဘၣ်ဃးဖၣ်ပူၣ်တၢ်ဒုးကစီၣ်အိၣ်ခံဘိနီၤ တၢ်ခါအံၤလၢ လါစိးနီၤ လၢအဝဲဒၣ် post အဝဲလၢခံကတၢၢ်နီၤ ကစီၣ်လၢဝံ press post လီၤဝဲလၢခံကတၢၢ်န့ၣ် တဲဝဲဒၣ် ဗျူဟာကုန်းစခန်းနီၤ အနေကျလာသည့် စစ်ကောင်စီတပ်နှင့် မိသားစုဝင်များ မြေအောက်လယ်ခေါင် တူးနေတယ်လို့ ဆိုတာ ခီပညီ ဗျူဟာကုန်း အသုးကလၢၤန့ၣ် ခဲအံၤန့ၣ် အိၣ်လၢ လၢအဝဲဒၣ် ဟီၣ်ခိၣ်ပူၤမးနီၤ အိၣ်ဟီၣ်ခိၣ်ပူၤတကးခဲန့ၣ် အတၢ်ခူၣ်တၢ် ခူၣ်တၢ်ပူၤနီၤ ခူၣ်တၢ်ပူၤ ကခူၣ်ဝဲဒၣ် လၢကီ ခီပညီခူၣ်ဝဲဒၣ်အကျိၤမးနီၤ ကဟးထီၣ်ဝဲလၢအကျိၤန့ၣ် ခီပညီကအိၣ်ဝဲဖဲန့ၣ် ကခူၣ်ထီၣ်ဝဲကဟးထီၣ်လၢပှဲၤလၢကျိတပၤ ဖျဲၣ်တပၤညါနီၤ နာ်က့ဟးထီၣ်ဖဲလဲၣ်ပှၤပှၤသ့ၣ်ညါလီၤနီၤ ပှၤအိၣ်ခိးခိၣ် ဝးတရံးန့ၣ် ပှၤခဲန့ၣ် ပှၤပျဲမံပျဲဂဲၤဘၣ် ပျဲအီလုၢ်ထံဘၣ် ကန့ၣ်အသိးန့ၣ် အိၣ်ဝဲဒၣ်ဖဲအဝဲဒၣ် အသုးကလၢၤ ဗျူဟာကုန်း န့ၣ် ခဲအံၤန့ၣ် အဖိအလံၤအဖိမါသ့ၣ်တဖၣ်န့ၣ် အတၢ်ဟီၣ်ကကိးသီၣ်ကယၢ်တၢ် အတခူၣ်တၢ်ပူၤနာ်က့န့ၣ် ပှၤနၢ်ဟူမး သီၣ်ကျူကျါကယၢ်တၢ် ဒ်သိးဒီးပဝဲဒၣ်လၢ ကညီတၢ်ဖျဲးသုးမုၢ်ဒိၣ်သ့ၣ်တဖၣ်န့ၣ် တၢ်လၢအိၣ်ကးတံၢ်အဘူးဘူးမးနီၤ ကးတံၢ်ဘူးဘူးဒီးလၢ ဗျူဟာ လ့သိလ့ပှၤန့ၢ်လံဘျီဒီး လၢခီၣ်ထံးလဲၣ် ဖဲတကူၣ်တဲၣ်ဒီးပှၤအိၣ်ပှဲၤထါလံမးနီၤ ဒီးတကူၣ်တဲၣ်ခါန့ၣ် ပှၤအိၣ်ပှဲၤထါလီၤ လၢန့ၣ်ပှၤတသ့န့ၢ်လံဘျီ လ့သိလ့ဃီဒီး ဝဲဒၣ်ကညီဆီနီတယၢ်ဖဲန့ၣ် ကအိၣ်ဖဲန့ၣ် ဟဲက့ၤထီၣ်ကးတံၢ်သးဖဲန့ၣ် တကူၣ်တဲၣ်သဝီခိၣ်ထိးဖဲချၢၣ်ခီၣ်ထံးဖဲန့ၣ် ကးတံၢ်ဒီးဝဲဒၣ် အဗျူဟာကုန်းလီၤမးနီၤ လၢထီကီၢ်ပၤန့ၣ် ပှၤအိၣ်က့ၤ လၢထီကီၢ်ပၤန့ၣ် 30 မး 30 ဘျီန့ၣ် အဗျူဟာန့ၣ်အိၣ်တၢ်ခၢၣ်သး အတၢ်ခၢၣ်သးဘျီလၢအကတၢၢ်ဃီန့ၣ် မ့ၢ်ဝဲဒၣ်လၢ 341 မးနီၤ မ့ၢ်လၢ 648 ဘျီန့ၣ် ယဖိဒိၣ်ခွါန့ၣ် တဲပျးက့ၤ တဲဝဲ 648 န့ၣ် ပှၤလဲၤရံးကိးခဲလၢာ်နီၤ ပှၤလဲၤကွၢ်လီၤန့ၣ် တဲဝဲဟဲက့ၤတဲပျးလီၤမး ခိၣ်နၢ်တဲတလိၣ်ထီၣ်ဘၣ်တဖျၢၣ်န့ၣ် တလိၣ်ထီၣ်ဘၣ် နထီၣ် 30 မံးနံးတဖျၢၣ်န့ၣ် ကတိၤတရံးလီၤန့ၣ် ပှၤတလဲၤထီၣ်ဘၣ် အဝဲဒၣ် 648 န့ၣ် ယၤလၢ 30 မံးနံးလီၤန့ၣ် 30 မံးနံးလီၤန့ၣ် မ့ၢ်သ့န့ၣ် ဗျူဟာ မတၤတဂ့ၤ ကလီၤကၠီဘျီလီၤနီၤ ယန့ၣ်ဘၣ်တဲတအါသီၣ်လၢၤဘၣ်ယဲ တအါသီၣ်လၢၤဘၣ်န့ၣ် တၢ်ထီၣ်ရှဲလဲၣ်မးပျီကန့ၢ်မး အဝဲတဲပျး ဒီးတၢ်ကစီၣ်န့ၣ် ပနီၣ်ဝဲလၢပှၤတဲသိးလၢကလံၤကျါ ကလံၤကျါမး ပှၤတဲသိးလၢ phone နီၤ လၢကမၤမိၢ်တပၤနာ်က့န့ၣ် တဲဒၣ် တၢ်ဒုးစးထီၣ်လံက့နီၤ ပှၤလၢကမၤမိၢ်သ့ၣ်တဖၣ်န့ၣ် အကစံၣ်ထီၣ်ကဒါလၢကတၢၢ်တံၢ်ဒၣ် တဘျီန့ၣ် ကစံၣ်ထီၣ်လၢကီၢ်ကယဲၢ်ကၠိမး လၢကီၢ်ကရဲၣ် အဝဲဒၣ်ကီၢ်ကယဲၢ်ကၠိန့ၣ် အကိးန့ၣ် ပှၤကညီကိးလဲၣ် ကီၢ်ကယဲၢ်ကၠိမးနီၤ အကိးဖဲန့ၣ် ပှဲၤထၣ်မးနီၤ က့ၤထီၣ်လၢတနီၤ က့ၤထီၣ်လၢ နိၣ်ထၣ်ပှဲၤထၣ် က့ၤထီၣ်လၢ ကညီနီၤ ဘၣ်တနီၤ ဘၣ်တနီၤန့ၣ် ကစံၣ်န့ၣ်ဘၣ်မးနီၤ ကတနီၤကစံၣ်လၢခီၣ်ထီၣ်ပူၤတနီၤညါမးနီၤ ပှၤစးထီၣ်လံနီၤ တဲတၢ်ကစီၣ်ပှၤတဲန့ၣ် ဒီးတၢ်ကစီၣ်ပှၤဖီၣ်သီတထံၣ်ဘၣ်ဒံးဘၣ်နီၤ အဝဲဘၣ်ဃးလၢဖၣ်ပူၣ်တၢ်ကစီၣ်နီၤ ဘျီယကစးတဲပၠးဘၣ်ဒီး ဖၣ်ပူၣ်ဝံၤလံနီၤ ယကတဲဒၣ်လၢ အ့ရှါကျဲမုၢ်ခိၣ် အဝဲဒၣ်ဒုၣ်ဒါသုးမီၤစိရိၤဘၣ်ဃးလၢတၢ်မၤယဲၢ်ယဲၢ်နီၤ တဲကီၢ်ကရ့ၣ်အာရှလါတွင် စစ်ကူလာသည့် တပ်မ 55 စစ်သည်တချို့နီၤ အလင်းဝင်ဟုဆို တၢ်မၤယဲၢ်ယဲၢ်အသုးတနီၤန့ၣ် အဝဲဒၣ်ဟဲပာ်လီၤဝဲတၢ်စုကဝဲၤမးနီၤ ဖဲအ့ရှါကျဲမုၢ်ခိၣ်န့ၣ် တပ်မ 55 န့ၣ် အ slogan န့ၣ် ပှၤဟ့ၣ်အဝဲဒၣ် ပှၤယုၢ်န့ၢ်အမံၤလၢ တပ်မ 55 အာလူးစိုက်စား တဒၣ်အတၢ်လၢအာလူးစိုက်စား ခီပညီမးနီၤ အဝဲကသူၣ်လီၤအာလူးဒီးခီပညီ ခူၣ်လီၤအကၠိၣ်မးနီၤ အမ့ၢ်ဟဲထီၣ်လီၤဖဲလဲၣ်န့ၣ် ခူၣ်လီၤကၠိၣ်အါကတၢၢ်ဒီးတၢ်မၤယဲၢ်ယဲၢ်န့ၣ် ယန့ၣ်တလိၣ်ပျံၤထဲလဲၣ်ဘၣ်ဝဲဒၣ်နီၤ တပ်မ 44 ခွေးပြေးဝါပြေး တပ်မ 55 အာလူးစိုက်စားနီၤ ဖဲ ဒုၣ်ဒါသုးမီၤစိရိၤအသုးကျိၤထီၣ်တကထီၣ်လၢမၠၣ်ဝတံၤမးနီၤ ဖဲအ့ရှါကျဲမုၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်မၤယဲၢ်ယဲၢ် အသုးတနီၤမးနီၤ ဟဲပာ်လီၤဝဲတၢ်စုကဝဲၤလၢပဝဲဒၣ် တၢ်ပၢၢ်ဆၢကရူၢ်အအိၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဟဲပာ်လီၤတၢ်စုကဝဲၤသ့ၣ်တဖၣ်န့ၣ် မ့ၢ်ဝဲလၢတပ်မ ယဲၢ်ယဲၢ်အသုးကရၢမးနီၤ. ခဲလၢာ်အိၣ်ဝဲဂၤ 10 ဘျဲၣ်နီၤ, ဂၤ 10 ဘျဲၣ်န့ၣ် ပၣ်ဃုာ်ဝဲဒၣ်အသုးခိၣ်တဂၤနီၤ, အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တဲဆၢကတီၢ်ခဲအံၤန့ၣ် ဘၣ်ဃးလၢဖးအါကီးတရံး အ့ရှါကျဲမုၢ်ခိၣ်န့ၣ် ဒုၣ်ဒါသုးမီၤစိရိၤအသုးဟဲထီၣ်န့ၣ် မ့ၢ်ဝဲဒၣ်တပ်မ ယဲၢ်ယဲၢ်မးနီၤ. အသုးကရၢသ့ၣ်တဖၣ်ဒီးပဝဲဒၣ် တၢ်ပၢၢ်ဆၢကရူၢ်သုးပာ်ဖှိၣ်သ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲဒၣ်ကိးမုၢ်နံၤဒဲးဆူၣ်ဆူၣ်ကလဲာ်န့ၣ်လီၤနီၤ. ဒုၣ်ဒါသုးမီၤစိရိၤတကပၤဃီန့ၣ် သူဝဲဒၣ်လၢကလံၤထီၣ်ဒုးန့ၣ် ဟဲခးလီၤတၢ်ဝဲဒၣ်ဆူၣ်ဆူၣ်ကလဲာ်အိၣ်ဝဲဒၣ် တဘိယူၢ်ဃီစ့ၢ်ကီးန့ၣ်လီၤနီၤ. တၢ်ဒုးဒုးစဲးကဲထီၣ်ဝဲဒၣ်အဖၢမုၢ်လီၤနီၤ. ဒုၣ်ဒါသုးမီၤစိရိၤအဝဲဒၣ် အကဘီ ကဘီယူၤသ့ၣ်တဖၣ်န့ၣ်နီၤ ဟဲခးလီၤတၢ်ဒီတနံၤကျၢၤနီၤ. ဒ်သိးတၢ်ကလဲၤထီၣ်တုၤဝဲလၢမၠၣ်ဝတံၤဝ့ၢ်အဂီၢ်န့ၣ် အသုးကျိၤသ့ၣ်မ့ၢ်ထီၣ်ဘၣ်ဆၣ်နာ်က့ တၢ်တအိၣ်ဝဲလၢတၢ်မဲာ်ညါတပၢၢ်ဘၣ်နီၤ. တၢ်အိၣ်တီၢ်ဖဲန့ၣ် တီနီၣ်ထံလီၤဆူအလီၢ်ကဝီၤသ့ၣ်တဖၣ်နီၤ. မ့မ့ၢ်လၢ မၠၣ်ဝတံၤဝ့ၢ်အဝဲဒၣ်တၢ်ဘံၣ်တၢ်ဘၢအဂီၢ်န့ၣ် ဒ်သိးကထိန်းချုပ်န့ၢ်ခဲလၢာ်အဂီၢ်န့ၣ် အတၢ်တန့ၢ်ဒံးဘၣ်နီၤ. ခါဃီန့ၣ် အဝဲကအိၣ်ခိးဝဲဒၣ်အသုးကျိၤအသုးကူးလဲၤထီၣ်သ့ၣ်တဖၣ်မးနီၤ. ခိးဝဲဘၣ်ဖဲလီၤနီၤ. ပှၤအိၣ်ခိးဟံးတၢ်ဘံၣ်တၢ်ဘၢန့ၣ် မ့ၢ်လၢအပူၤတ့ၢ်ကမ့ၢ်လၢ 25 န့ၣ်မးနီၤ. ဒ်သိးမီၤစိရိၤ 25 အသုးကလၢၤန့ၣ် ပှၤခးဘျီန့ၣ် လဲၤအိၣ်ခိးအသးလၢတဲ မၠၣ်ဝတံၤတိၤန့ၣ်မးနီၤ. တုၤလၢဟဲက့ၤခါန့ၣ် ဟဲက့ၤနုာ်လီၤဝဲလၢ အသုးကလၢၤပူၤလဲၣ်ဘၣ်နီၤ. ဘၣ်ဆၣ်သနာ်က့န့ၣ် အသုးကျိၤန့ၣ် ဟဲထီၣ်တတုၤဒံးဘၣ်နီၤ, အိၣ်ခိးဝဲအသုးကျိၤမးနီၤ. ပာ်ဖျါဝဲဒၣ်တၢ်ကစီၣ်ဖဲတဘိဒီးနီၤ. ဒီးယကစးတဲဘၣ်ဒီးလၢ ကဲးဒိနီၤ. တဲဝဲဒၣ် ကဲးဒိမြို့နီၤ, ကဲးဒိမြို့ပေါ်နီၤ BGF တပ်ဖွဲ့ဝင်များ စခန်းချနေထိုင်မှုမျိုး ဒေသခံများ မလိုလားနီၤ. ခီဖျိဖဲကဲးဒိအဝ့ၢ်န့ၣ် BGF လၢအိၣ်ဆီလီၤသးလၢဝ့ၢ်ပူၤသ့ၣ်တဖၣ်န့ၣ် ကမျၢၢ်ထံဖိကီၢ်ဖိဖဲန့ၣ်သ့ၣ်တဖၣ်န့ၣ် တဘၣ်သးဘၣ်န့ၣ် အဲၣ်ဒိးဘၣ်နီၤ, တလိၣ်ဘၣ်ဘၣ်. ပဝဲဒၣ် KNU န့ၣ် ကညီကျိာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်အကိာ်ပူၤ ကဲးဒိဝ့ၢ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်နီၤ ဘၣ်ဃးလၢ BGF အိၣ်ဆီလီၤသးဖဲဝ့ၢ်အကိာ်ပူၤန့ၣ် အဝဲသ့ၣ်ခါန့ၣ် တလိၣ်ဘၣ်ဝဲဘၣ်နီၤ. ကအိၣ်အဲၣ်ဒိးအိၣ်ဝဲလၢ KNU တၢ်ပၢတၢ်ပြးဖီလာ်န့ၣ် ကအိၣ်ဝဲမုာ်မုာ်ခုၣ်ခုၣ်အဂီၢ်န့ၣ် ဝ့ၢ်လီၢ်ကဝီၤဖိသ့ၣ်တဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. မ့မ့ၢ်လၢ BGF တကပၤန့ၣ် တုၤလၢခဲအံၤန့ၣ် အိၣ်လၢဒုၣ်ဒါသုးမီၤစိရိၤအစုဒုၣ်စုတီၤဖီလာ်လီၤမးနီၤ. တၢ်ကစီၣ်န့ၣ် ပာ်ဖျါန့ၢ်ဆီတလဲသးလၢ KNA ဂ့ၤဘၣ်န့ၣ်ဂ့ၤ နီၢ်နီၢ်န့ၣ် အိၣ်လၢ အဝဲဒၣ် ဒုၣ်ဒါသုးမီၤစိရိၤအစုဒုၣ်စုတီၤဖီလာ်နီၤ. ဒိၣ်ခိၣ်ဒီးပှၤနာ်အီၤက့ၤနီၤ, ပှၤတဲလၢကဲထီၣ်က့ၤလၢပှၤကညီသုးသ့ၣ်မတၤသ့ၣ် ပှၤသူၣ်ခုသးခုနီၤ. အနီၢ်နီၢ်ခီန့ၣ် ပှၤပျးမ့ၢ်လဲၣ်နီၤ, အဝဲဒၣ်ဘူးဆံသူပျးပှၤမ့ၢ်လဲၣ်လီၤနီၤ. တဲခိၣ်သိၣ်လိသးဒီးစိဝ့ ဒ်သိးတၢ်ကစီၣ်ပာ်ဖျါန့ၣ် ကိးမုၢ်နံၤဒဲးန့ၣ် သုးခိၣ်ဆံသူန့ၣ် အကတိၤဒၣ်ရၤဒၣ်လၢစိဝ့အိၣ်လီၤနီၤ. အဝဲဟ့ၣ်ကူၣ်လိာ်သးမး, စိဝ့အဖျါတၢ်ဒုးအဘၣ်န့ၣ် ကဘၣ်မၤကလဲၣ်ကလဲၣ် ဟ့ၣ်ကူၣ်လိာ်သးခံဂၤန့ၣ်လီၤနီၤ. ကန့ၣ်အသိးန့ၣ် ဖဲကဲးဒိဝ့ၢ်သ့ၣ်တဖၣ်န့ၣ် ခဲအံၤန့ၣ် တဝီဖိသ့ၣ်တဖၣ်န့ၣ် တအဲၣ်ဒိးဝဲလၢ BGF အိၣ်လၢၤဘၣ်နီၤ. မ့ၢ်အိၣ်ဃီန့ၣ် အိၣ်ဝဲသုးတဖုခံဖုသၢဖုလီၤန့ၣ် ကဲထီၣ်တၢ်သဘံၣ်သဘုၣ်ဒီးအဝဲဒၣ် တဝီဖိတအဲၣ်ဝဲဘၣ်နီၤ. အဘၣ်လၢ BGF ဃီန့ၣ် ခဲအံၤအပူၤတ့ၢ်ကွံာ်န့ၣ် အအိၣ်ဝဲဒၣ်နီၣ်ဂံၢ်နီၣ်ဒွး အိၣ်ဝဲဒၣ်ပှၤဂၤ 30 လီၤနီၤ. ဘၣ်ဆၣ်ခဲအံၤန့ၣ် အနီၣ်ဂံၢ်နီၣ်ဒွးကအါထီၣ်ဝဲနီၤ, ခဲအံၤကအိၣ်လၢပှၤ 80 100 ညါနီၤ. ကန့ၣ်အဃိန့ၣ် အန့ၣ်ဟဲနုာ်လီၤအိၣ်ကျါန့ၣ် ပၣ်ဃုာ်ဒီးဒုၣ်ဒါသုးမီၤစိရိၤတဒၣ်. ဘၣ်ဆၣ်သနာ်က့ အဝဲဒၣ်ကူကၤဝဲဒၣ် BGF သုးကူကၤနီၤ. တမ့ၢ်လၢအဝဲဒၣ် ကၤဝဲလၢဒုၣ်ဒါသုးမီၤစိရိၤအသုးကၤခါတယၤန့ၣ် မ့ၢ်လၢဒုၣ်ဒါသုးမီၤစိရိၤန့ၣ် အိၣ်တွဲဃုာ်ဝဲနီၤ. ကန့ၣ်အသိးန့ၣ်ဒၣ် လၢတၢ်အိၣ်သးကအဖီခိၣ်န့ၣ် ဝဲ BGF သ့ၣ်တဖၣ်န့ၣ် အဝဲဒၣ်အသုးကလၢၤသ့ၣ်တဖၣ်န့ၣ် ပာ်တီၢ်ဝဲဘျီ ပဝဲဒၣ် KNU တကပၤန့ၣ် လၢအပူၤကွံာ်လါအ့ဖြ့ၣ် 26 သီနံၤန့ၣ် အဝဲဒၣ်စံးဝဲဒၣ်န့ၣ်လီၤနီၤ. ဘၣ်ဃးလၢ ပှၤလၢဘူးလိာ်သး KNU တဂၤစံးဝဲဒၣ်အသိးန့ၣ်နီၤ, မ့ၢ်လၢ BGF သုးသ့ၣ်တဖၣ်န့ၣ် အဝဲဒၣ်တမ့ၢ်ထဲ BGF ဘၣ်နီၤ, ဒ်သိးလၢအတဲဝဲဒၣ်န့ၣ် ပၣ်ဃုာ်ဒီးဝဲဒၣ်သုးမီၤစိရိၤနီၤ ကူကၤထီၣ်ဝဲလၢ BGF အကူအကၤယါန့ၣ်အဃိန့ၣ် လီၢ်ကဝီၤဖိသ့ၣ်တဖၣ်န့ၣ် တူၢ်လိာ်ဝဲတသ့ဘၣ်နီၤ, အိၣ်ဆီလီၤသးဖဲအဝဲဒၣ် ကၠဲးဒိဝ့ၢ်ပူၤန့ၣ်ခဲအံၤနီၤ. ဖဲကၠဲးဒိဝ့ၢ်ဖီခိၣ်န့ၣ် BGF အအိၣ်ဆီလီၤသးဖဲန့ၣ် မ့ၢ်ဝဲဒၣ်သုးခိၣ်တဂၤမံၤလၢ ဘိအဲၣ်ထူနီၤ, သုးခိၣ်အဲၣ်ထူနီၤ. တီခိၣ်ရိၣ်မဲန့ၣ် မ့ၢ်သုးရ့ၣ်န့ၣ် 123, အသုးရ့ၣ်သ့ၣ်တဖၣ်န့ၣ် အနီၣ်ဂံၢ်နီၣ်ဒွးအိၣ်ဂၤ 30 မးနီၤ, ဘၣ်ဆၣ်သနာ်က့ခဲအံၤ နီၣ်ဂံၢ်နီၣ်ဒွးကအိၣ်ဒီးဂၤ 80 နီၤ. ဒီးမ့ၢ်လၢကီးတရံးလၢထံထၣ်တကပၤ မ့ၢ်ကၠဲးဒိ ဒုၣ်ဒါသုးမီၤစိရိၤအိၣ်ခိးဝဲဒၣ်ဝ့ၢ်ဖဲန့ၣ် မ့ၢ် ဗျူဟာကုန်း သုးကလၢၤန့ၣ် ပူၤတ့ၢ်ကွံာ်ဖဲလါမၤရှး 14 သီန့ၣ် ပဝဲဒၣ်ကညီဒီကလုာ်စၢဖှိၣ်ကရၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဖံသုးပာ်ဖှိၣ်သ့ၣ်တဖၣ် လဲၤထီၣ်သ့န့ၢ်ဝဲလံမးနီၤ. ဘၣ်ဆၣ်သနာ်က့ တမတီၢ်ဃီန့ၣ် ဒုၣ်ဒါသုးမီၤစိရိၤန့ၣ် ခဲအံၤန့ၣ် ဘၣ်ဃးလၢမၠၣ်ဝတံၤဝ့ၢ်တကပၤန့ၣ် အတၢ်ဘံၣ်တၢ်ဘၢန့ၣ် ဟံးဝဲတန့ၢ်လၢၤမးနီၤ. ပှၤလၢပှၤထီၣ်သ့န့ၢ်ဝဲသုးကလၢၤသ့ၣ်တဖၣ်န့ၣ် ခဲအံၤန့ၣ် BGF သ့ၣ်တဖၣ်န့ၣ်မးနီၤ, အဝဲဒၣ်အစးထီၣ်ဝဲမးနီၤ, လၢနုာ်လီၤဟံးက့ၤဝဲဒၣ်ဒုၣ်ဒါသုးမီၤစိရိၤ တၢ်ဘံၣ်တၢ်ဘၢလၢမီၤစိရိၤအခၢၣ်စးမးနီၤ. ကန့ၣ်အသိးန့ၣ်လၢ တၢ်လီၢ်စခါန့ၣ် ဒ်သိးတၢ်ကစီၣ်ပာ်ဖျါန့ၣ် 3 5 5 3 5 6 3 5 7 န့ၣ် BGF န့ၣ် တနုာ်လီၤဘၣ်နီၤ, အိၣ်ဝဲဒၣ်လၢပဝဲဒၣ်ကညီတၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ် အိၣ်ဆီလီၤသးဒံးလီၤနီၤ. အမ့ၢ်က့ၤဆၢန့ၣ် က့ၤဆၢန့ၣ်ဝဲလၢ 275 မး, 275 န့ၣ် အကဲသးလၢ မြစ်စောင့် တပ်စခန်းနီၤ. တဘျီ 275 မြစ်စောင့် တပ်စခန်းန့ၣ် အိၣ်ဝဲဒၣ် တပ်မ 44 နီၤ. တပ်မ 44 အဗျူဟာမှူး အ ဗျူဟာမှူး က့ၤန့ၣ် ဗျူဟာမှူး န့ၣ် အနီၢ်နီၢ်န့ၣ် ပှၤကထီထီၣ် ပကပာ်ထီၣ်လၢတၢ်မၤမူလံမ့ၢ်နီၤ. ဘၣ်ဆၣ်သနာ်က့န့ၣ် အလီၢ်လၤန့ၣ် ဖဲအဃိန့ၣ် တထီၣ်အဝဲဒၣ်အဆၣ်အဖီဒံးဘၣ်မး, အဝဲဒၣ်တၢ်ကလုၢ်န့ၣ်လီၤလၢကဲတၢ်မၤမူလံကန့ၣ်အဃိန့ၣ် ဟ့ၣ်အရှုံးနီၢ်ကန့ၣ်ထံၣ်ဧါ, အဝဲအိၣ်ခိးဒုးပှၤတြီဆၢပှၤတဲာ်တဲာ်ယါန့ၣ်အဃိန့ၣ် န့ၢ်ဝဲတၢ်မၤလၢသုးခိၣ်ဆ့ၣ်သူးဒီး ကနုာ်လီၤကဒါဝဲလၢ အန့ၣ်မ့ၢ်နီၤ လၢအစခါပူၤန့ၣ်လံနီၤ ကထီထီၣ်က့ၤဝဲ အဝဲသ့ၣ်နီၣ်တယၢ်မ့ၢ်နီၤ. တၢ်ကစီၣ်န့ၣ် ဖၣ်ပူၣ်တၢ်ကစီၣ်နီၤ, ကီးတရံးတၢ်ကစီၣ် သုးက့တၢတၢ်ကစီၣ်, ဘျီယကတဲဒၣ်ဖဲမဟါန့ၣ် ဒုၣ်ဒါသုးမီၤစိရိၤအတၢ်သံစရီနီၤ, ဖးအါဖိညါနီၤ, ဖးအါဖိညါန့ၣ် တၢ်လီၢ်မ့ၢ်တကွၢ်ဒံး တၢ်န့ၣ်ဖဲဝ့ၢ်တကူၣ်မ့ၢ်နီၤ, ကံမံၤတၢ်ကီၢ်ဆၣ်ပူၤန့ၣ် တၢ်လၢကံမံၤတၢ်ကီၢ်ဆၣ်ပူၤန့ၣ် ကမ့ၢ်ဝဲဒၣ်လၢ အဝဲဒၣ်ပှၤခးသံဝဲဒၣ် အသုး သဝီသးပှၢ်သ့ၣ်တဖၣ်န့ၣ်နီၤ, မ့တမ့ၢ်ဘၣ်န့ၣ် သုးခိၣ်သုးနၢ်တဂၤဂၤလၢဟးထီၣ်အီၣ်ထံချၢဆၢ အလဲၤလၢဆဲးပူၤလၢအီၣ်ခီနီၣ်ခီစွဲယါန့ၣ် ပှၤခးမးမးလီၤနီၤ, သံဝဲတဂၤ လၢယဝ့ၢ်တကူၣ်နီၤ, မ့ၢ်လၢ ရှမ်းပြည်နယ် နောင်ချို ကီၢ်ဆၣ်ပူၤန့ၣ် သံဝဲ 59 ဂၤနီၤ, ဒီးတၢ်ပၢဆှၢကရူၢ်တဖၣ်န့ၣ် လုၢ်သီၣ်တမူထံကပီၤလၢအိၣ်တဂၤနီၤ, တၢ်ကစီၣ်အိၣ်ပှၤဒီးဖဲ နောင်ချို ကီၢ်ဆၣ်ပူၤနီၤ, အန့ၣ် NUG ကာကွယ်ရေး တၢ်ဒီသဒၢမူနီၢ်ခိၣ်ပၣ်ဃုာ်နီၤ, ပှၤခးဝဲဒၣ် အတိၢ်ခိၣ်န့ၣ် ပှၤထီၣ်သ့န့ၢ်ဝဲဒၣ်စခါတဖျၢၣ်နီၤ, ဒီးဒုၣ်ဒါသုးမီၤစိရိၤန့ၣ် ထီၣ်ကဒါဟံးန့ၢ်ဝဲစခါယါန့ၣ် ပှၤခးဒီးစ့ၢ်ကီးဝဲထီၣ်န့ၣ် တၢ်သံထးဒီးဖဲ တၢ်ကစီၣ်ပာ်လၢ 59 ဂၤနီၤ, တၢ်ကစီၣ်အိၣ်လၢန့ၣ် တၢ်ကစီၣ်န့ၣ် ပှၤသံကွံာ်မုၢ်န့ၣ်နီၤ ပှၤသံအါမးလၢဝဲဒၣ်ကညီကီၢ်စဲၣ်ပတၢ်ဒုးနီၤ, ပကိကီၢ်ဒိၣ်လၢအိၣ်ဖှိၣ်ကီၢ်ဆၣ်ပူၤန့ၣ် သံဝဲ 15 ဂၤ, စကဲကီၢ်ဒိၣ်လၢဆီမူကီၢ်ဆၣ်ပူၤန့ၣ် သံဝဲ 15 ဂၤနီၤ, စကဲကီၢ်ဒိၣ်လၢမိၢ်ယွၤကီၢ်ဆၣ်ပူၤန့ၣ် သံဝဲသၢဂၤ, စကဲကီၢ်ဒိၣ်လၢတစဲးကီၢ်ဆၣ်ပူၤန့ၣ် သံဝဲခံဂၤနီၤ, မကွေးကီၢ်ဒိၣ်လၢထံလ့ကီၢ်ဆၣ်ပူၤန့ၣ် သံဝဲခံဂၤနီၤ, မကွေးကီၢ်ဒိၣ်လၢပီၣ်ကီၢ်ဆၣ်ပူၤန့ၣ် သံ ပာ်လီၤဝဲတၢ်စုကဝဲၤတဂၤနီၤ, မါတလ့ကီၢ်ဒိၣ်လၢမလၢကီၢ်ဆၣ်ပူၤန့ၣ် သံဝဲတဂၤ, တနီသရံၣ်ကီၢ်ဒိၣ်လၢယ့ၣ်ဖၠူၣ်ကီၢ်ဆၣ်ပူၤန့ၣ် သံဝဲတဂၤ သုးက့လွံၢ်နီၤ, ခဲလၢာ်န့ၣ် ပၣ်ဖှိၣ်မဟါန့ၣ် သံဝဲဒၣ် 100 တံၢ်တံၢ်နီၤ, သံဝဲ 100 နီၤ, ဝဲဒၣ်တၢ်ပၢဆှၢကရူၢ်လၢတပၤန့ၣ်နီၤ လုၢ်ထီၣ်သးသမူထံဖိကီၢ်ဖိအိၣ်ဝဲခံဂၤနီၤ, မ့ၢ်တၢ်ကစီၣ်လၢအမုာ်လီၤနီၤ, အဝဲဒၣ် NUG သ့ၣ်တဖၣ်န့ၣ် ခဲအံၤန့ၣ် ကွၢ်ထွဲဝဲအါလၢစကဲ မကွေးနီၤ မါတလ့လၢနပၤနီၤ, တၢ်ဒုးကဲထီၣ်လၢဝဲဒၣ်ကညီကီၢ်စဲၣ်တပၤန့ၣ် အတၢ်မၤစၢၤတလီၤဘၣ်နီၤ, ဒ်သိးထံၣ်ဘၣ်ဝဲဒၣ်ဒဲကိးစွဲလီၤလၢ်န့ၣ် ထံၣ်ဘၣ်ဒၣ်လံနီၤ, တဲဝဲဒၣ်တၢ်ဒုးကဲထီၣ်လၢဝဲဒၣ်ကီးတရံးတပၤန့ၣ် NUG ပဒိၣ်န့ၣ် တၢ်မၤစၢၤတမံၤမးတဟဲဘၣ်နီၤ, ခီမ့ၢ်တမံၤမးတဟဲဘၣ်န့ၣ် အဝဲ NUG န့ၣ် ကကွၢ်ထံဝဲကဲနီၤ, ကကွၢ်ထံဝဲလၢပှၤဒုးတၢ်န့ၣ် မ့ၢ်ပှၤဒုးတၢ်နီၢ်ကီၢ်နီၢ်ကီၢ်ညါန့ၣ် ခီယၤဘၣ်နီၤ, အဝဲန့ၣ် ကိးစွဲန့ၣ် အဝဲဒၣ်ဘၣ်သိၣ်ဝါသုးကျိၤမးနီၤ, တဲဝဲလီၤယနီၢ်ကီၢ်ခဲလၢာ်နီၤ, မ့မ့ၢ်လၢန့ၣ်ပာ်ဒီး နဆိကမိၣ်ကွၢ်တနံၤနံၤ ပှၤသံ 20 30 40 50 န့ၣ်ကွၢ်ဖဲ ယိၤဒိၣ်ကီၢ်စဲၣ်ဖဲ နောင်ချို ကီၢ်ဆၣ်မး, ယိၤဒိၣ်ကီၢ်စဲၣ်န့ၣ် ကကဲယိၤဒိၣ်ကီၢ်စဲၣ်လၢဘူးလၢမါတလ့လၢပၤလဲၣ်မး လၢပြင်ဦးလွင်လၢပၤနီၤ, အကဲဝဲဒၣ်လၢယိၤဒိၣ်ကလံၤထံးနီၤ ကလံၤထံးတပၤန့ၣ် ဖဲ နောင်ချို ကီၢ်ဆၣ်ပူၤန့ၣ် ဖဲန့ၣ် ပၣ်ဖှိၣ်မၤသကိးန့ၣ် ပၣ်ဃုာ်ဒီး TNLA မးလၢပူၤတ့ၢ်န့ၣ် ထဲဝဲဒၣ် PDF ဖိဒုး တမ့ၢ်ကဲမး နာ်က့ TNLA တပာ်ဖျါခါန့ၣ် ဘၣ်န့ၣ် TNLA န့ၣ် အဝဲဒၣ် မၤဝဲဒၣ် ပတုာ်တၢ်ဒုးမးနီၤ TNLA န့ၣ် MNDAA ဒီးအဝဲဒၣ် AA မးနီၤ သၢဖုန့ၣ် ဖဲလီၢ်ကဝီၤဖဲန့ၣ် ပာ်မၤပာ်လၢ ပတုာ်တၢ်ဒုးယါန့ၣ်အဃိန့ၣ် မ့ၢ်အံၤလၢအကစၢ်ကီၢ်တဒုးဝဲမးနီၤ မ့ၢ်လီၢ်ကဝီၤဖဲန့ၣ်လီၤ ဖဲယိၤဒိၣ်ကလံၤထံးအကလံၤစိးလီၤန့ၣ် ကန့ၣ်အဃိဒီးပာ်ဖျါမ့ၢ်နီၤနီၤ တၢ်ဒုးတၢ်န့ၣ် TNLA ပၣ်ဃုာ်န့ၣ် တၢ်ကစီၣ်လၢထံၣ်ဘၣ်လၢ ပှၤ post လၢအဂၤမးနီၤ ကန့ၣ်အသိးန့ၣ် တၢ်ကစီၣ်န့ၣ်မုာ်မးနီၤ မ့ၢ်တဲနီၤ မ့ၢ် social ဖဲ မြဝတီ တခါန့ၣ် social ဘၣ်ဆၣ်နာ်က့ တၢ်ကစီၣ်ဟဲပိာ်ထွဲထီၣ်က့ၤခဲန့ၣ် ဒုၣ်ဒါသုးမီၤစိရိၤန့ၣ် အတိၢ်ဝဲတပၢၢ်မးနီၤ ဘၣ်နုၤတတိၢ်ဝဲတပၢၢ်ဘၣ်န့ၣ် တဲဝဲဒၣ် အတၢ်ကိၢ်တၢ်ဂီၤန့ၣ် ဘၣ်အဖးကိးပၤမးနီၤ လၢကညီကီၢ်စဲၣ်ဒီး ကထီၣ်လၢ မြဝတီ ဘၣ်ထီၣ်တပၢၢ်ဘၣ် မ့မ့ၢ်ရခၢၣ်ကီၢ်စဲၣ်ဘၣ်န့ၣ် ပှၤသ့တနံၤန့ၣ် စခါတဖျၢၣ်ခံဖျၢၣ် ဝ့ၢ်တဖျၢၣ် ကကၠီမးကလၢာ်လီၤခဲနီၤ နုာ်လီၤလၢသံတွဲလၢစ့ၣ်တွ့လံ စ့ၣ်တွ့မ့ၢ်လၢာ်လီၤဒီး အဝဲဒၣ် ရခၢၣ်ကီၢ်စဲၣ်ဒီဘ့ၣ်န့ၣ် ကန့ၢ်ဝဲတၢ်သဘျ့မးနီၤ ကန့ၢ်တၢ်သဘျ့အဆိကတၢၢ်လၢ ကရံၣ်နံၤမဲာ်ညါဒံးဧါနီၤ နီၢ်နီၢ်လၢညါပှၤခးတယၤလၢပှၤတဲလၢကရံၣ်နံၤန့ၣ် ကရံၣ်နံၤဃီဒီး စခါလၢဒုၣ်ဒါသုးမီၤစိရိၤစခါန့ၣ် တၢ်လၢတီၢ်ယနီၤ တီၢ်ယနီၤ ထီၣ်သ့နီၤ ကကီယနီၤ ဖဲဖၣ်စီန့ၣ် အိၣ်ထီၣ်ဒံးဝဲမးနီၤ ဖၣ်စီဒံး လၢ ဘီရခဲနီၤ ဘီရခဲန့ၣ် အိၣ်ဒံးဒီး တဘျီလၢ လွဲၢ်ကီၢ်မး လၢဖရူစိၤ ဒံၣ်မီစိၤ လၢန့ၣ်ခဲ အိၣ်ဒံးမးစခါန့ၣ် စခါဖးဒိၣ်ဖးဒိၣ်အိၣ်ထီၣ်ဒံးကန့ၣ်အဃိန့ၣ် တၢ်သ့ဝဲတန့ၢ်ညီညီဒံးစ့ၢ်ကီးဘၣ်နီၤ ဒီးတၢ်ကစီၣ်ခဲလၢာ်တနံၤညါန့ၣ် အိၣ်ပှဲၤလီၤနီၤ စံးဘျုးဝဲမိၢ်သရၣ်သမါလၢကွၢ်ယတၢ်ကစီၣ်အံၤ အိၣ်ဆူၣ်လီၤကီး မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.